လိာ်ကွဲစံဖုအီၤ, ဒီး သုးခ့စးအလုၢ်ပံၤ ကဝဲၤချိ, ချိတခါယိာ်လီၤ, အိၣ်လၢဟံၣ်ပူၤနီၤ, ဒီးလၢဟးရ့ဖးန့ၣ် ယၤလံ, ဝဲစနိလီၤဝဲဒၣ်တၢ်ချံတံၢ်ဝဲဒၣ်ဖျၢၣ်မၤဝဲဒၣ်စံးပံတဒိၣ်ဒံးဘၣ်, ဟ့ၣ်ဒၣ်န့ၣ် မၤထီၣ် ပမ့ၢ်တဲလၢဖီကသူဒုးကဲစံးယဲၢ်မး, စံးယဲၢ်မး, စံးယဲၢ်လၢ စံးယဲၢ်လၢစံဖုဂီၢ်မး, ဝဲအဖျါတစဲးဒၣ်ဝဲခုၣ်မး ထံဆးထံဆးဝဲဒုးကဘၣ်ဝံၣ်, ဒီးဖးန့ၣ် ပဒိၣ်တံၢ်, ဒီးဖးဒိၣ်လံ, ဘၣ်ဃး တုၤဒ့ခီဒ့အိၣ်ညီလါတနီၤ, ယီၤဖး, ယီၤဘျုး, ပလဲၤထီၣ်ဝဲ, ဝဲယီၤဖး, မ့ၢ်အဝဲဃ့ထီၣ်ကမၣ်ဒံး, မ့ၢ်လူလီၤတဒီၣ်စဲးလီၤ ကမၣ်ဝဲသ့ၣ်ဘၣ်, ဝံၤသ့ၣ်, နီၣ်တၢ်ဖးဒိၣ်, ဝဲဘၣ်ဝီလံ. လီၤလံ ဘျဲလီၤလံ, ယၤလီၤ, ဆီမံၤထါဘျဲလီၤလံ, ဆီမံၤထါ ဆီမံၤထါ, ဝဲဖးဒ့ ဖးန့ၢ်လၢန့ၣ်, အဝဲနဝၤလိာ်ဘျဲလၢဒိၣ်ယဲ, ဒီးနီၣ်တကဲးဘၣ်, ဒီဖိဆၢဖိခီဒ့ဖိ, ယီၤမံၤ, တဂၤနမံၤဧါ. Big family နီၤ, big family, ဟဲလၢာ်ဝဲ ဟဲမ့ၢ်လၢာ်ကွၢ်ဒီးဝံၤ, ယၤလီၤ, ဒီဖိ သူ, စပံး, မၤဂၤမ့ၢ်ဘိးဒီး, မၤလၢချီပူၤန့ၣ်, လၢသဲဘၣ်အိၣ်ခိၣ်ဒိၣ်, Happy birthday to you. Happy birthday, happy birthday. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life, happy long life to you. Make a wish, make a wish. ဝဲဒီဒူၣ်လဲၣ်. စံးဘျုးက့ၤနၤလီၤ တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, ပသးခုဒီးစံးဘျုးကစၢ်သးဘိအလုၢ်အပှ့ၤဒိၣ်မးန့ၣ်လီၤ. တနံၤအံၤ ပဝဲဟံၣ်ဖိဃီဖိ ပပာ်ဖှိၣ်ထီၣ်ပသးလၢဟံၣ်ဖိဃီဖိ ခံတဖျၢၣ်အခိၣ်သဘီအပူၤဒီး တနံၤပအိၣ်စ့ၢ်ကီးဒီးပုၢ်သဒါအနံၤအိၣ်ဖျဲၣ်ဆၢက့ၤန့ၣ်လီၤ. ကစၢ်သးဘိကဆိၣ်ဂ့ၤဆိၣ်ဝါ ဒ်အမ့ၢ်ပှၤသးစၢ်တဂၤအသိး ကပှဲၤဒီးနီၢ်ခိတၢ်ဂံၢ်တၢ်ဘါ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကူၣ်အါကၠီၤသီကိးဆၢကိးတီၢ်ဒဲးကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢဆၢကတီၢ်ဒီးနၣ်ရံၣ်အံၤန့ၣ် တၢ်အီၣ်တၢ်အီလၢဘၣ်တၢ်ကတဲာ်ကတီၤသ့ၣ်တဖၣ်ညါအံၤန့ၣ် ပကဟံးန့ၢ်အီၣ်ဒီးကဲသးတၢ်ဂံၢ်တၢ်ဘါ နီၢ်ခိတၢ်ဂံၢ်တၢ်ဘါကသ့န့ၣ် ပလိၣ်ကစၢ်သးဘိတၢ်မၤစၢၤလီၤ ဆိၣ်ဂ့ၤဆိၣ်ဝါဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤပဝဲကိးဒံးနီၢ်ဂၤဒဲး ပဝဲ ဆိၣ်ဂ့ၤတၢ်အီၣ် ဆိၣ်ဂ့ၤပဝဲသ့ၣ်တဖၣ်ညါအံၤလၢခရံာ်ဖိ ဃ့ဒီးစံးဘျုးက့ၤနၤလီၤ တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ. စၢ်မ့ၢ် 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 လိၤ ပှၤလ့ၣ် ပှၤလ့ၣ်ကိးဂၤဒဲး ဝါ ကွၢ်လံဒီး one two three နီတဘျီဘၣ်လဲၤဃီၤတုၤအသးန့ၣ် လဲၤအိၣ်လၢမိၢ်ပၢ်န့ၣ် လဲၤဃီၤလၢန့ၣ် လဲၤတုၤအသးန့ၣ် Birthday to you. Happy birthday to you. ယဝူလီၤယ အူယဝူ မ့ၢ်မ့ၢ် တၢ်မုာ်လံဧါ တၢ်မုာ်လံဧါ You happy now? Okay. ယၤယၤ အီၣ်တၢ်ဘှ့ၣ်ဘှီၣ်တံၢ်နီၤ, ညီညီအီၣ်တၢ်ဘှ့ၣ်ဘှီၣ်လီၤ, ဘၣ်လၢကၢ်ပလံၤပှဲၤန့ၣ်, ကလီၤဝါပှဲၤန့ၣ်, သီၣ်ပှဲၤဆဲးပူၤ, ဘှ့ၣ်ဘှီၣ်ယုၢ်ကျါအီၣ်ဘှီၣ်န့ၣ်, အဝံတ့ၢ် family လၢလၢ တၢ်ယီၢ်ဖျိးကၠီ, တခါတၢ်ဂ့ၤပၠး နကယီၢ် ဝဲလီၤန့ၣ်အဝဲဒၣ်, ဝဲလီၤန့ၣ်အဝဲ ညါကသူထံလံနဝါ, သူထံလၢပဝဲန့ၣ် အဝဲတံၢ်, အလဲၤမ့ၢ်ဘၣ်ယၤ, အလဲၤနၤယၤတအီၣ်ဘၣ်ဝဲန့ၣ်, အဝံၤအီၤဘၣ်, မိၢ်အဲၣ်န့ၢ်ပၢ်ဒီး, အဲၣ်န့ၢ်ပၢ်ယဲဒီး, နမၤယဲအံၤ နမၤ birthday ယဲအံၤ သးတၢ်ဟီမးနီၤ, ဝဲ နတပျၢၤပှၤဒီးမ့ၢ်ဒီးထံဒီးဘျုးမတၤန့ၣ်နီၤ, တပူၤပြၢ်န့ၣ်, တၢ်ခါ, တၢ်သီၣ်ပံဒီးဝံၤဒီးန့ၣ် အမိၢ်ဒိၣ်ဒီး, အမိၢ်ဒိၣ် birthday မ့ၢ်တုၤမးမးန့ၣ် ဆိကမိၣ်မဟါကလဲၤလၢ ဟဲကၠိတနီၤလံ, အဝဲလီၤက့ၤဆ့ၣ်နီၤအီၣ်တဘျုးတနီၤ, နကိးမ့ၢ်ဧါ, နမ့ၢ်ဟ့ၣ်ကီးလၢယၤဖိလံ. ဟ့ၣ်စိလံ, ဟ့ၣ်စိဒီဒူၣ်လံ. တ့ဒီဒူၣ်ဒံး, တ့ဒီဒူၣ်မး. ဒီးယပုၢ်တဒါအမၤ birthday, happy birthday. တၢ်သဘိ, တၢ်သဘိ, တၢ်သဘိ. အပှဲၤထီၣ်ဝဲဒၣ် 31 နံၣ်မး. ယဆိကမိၣ်အဝဲကယီၢ်လီၤလၢ ဟါန့ၣ်လီၤ. အဝဲယီၢ်လီၤ, အဝဲယီၢ်လီၤလၢ 40 လီၤဝဲမၤ birthday မး. ဒီးတၢ်ယီၢ်လီၤလံမး, ယီၢ်လီၤလၢဘၣ်တဝၢ်လီၤ 40 လီၤ. လၢခီလၢ 31 နံၣ်န့ၣ် ယီၢ်လီၤ 40 လီၤ. အမၤအီၣ်တၢ်ဒီဒူၣ်ဝဲ, ဝဲ, စးလဲၤအမၤတဂၤလီၤ. ဝဲန့ၣ်မၤတကိးဝဲနမၤန့ၣ်, ဟဲကမၢနဖီၣ်တကိးလီၤ. ကိရူနာ, ကဲ, အ့ၣ်ဖျိးတကိးလီၤ. ယအ့ၣ်န့ၣ်, ယမဲာ်မးဝဲ. တဒီဖးဒိၣ်ကၠီ, ဟါ, တဒီဖးဒိၣ်, ဒီဒီန့ၣ်, ပှၤလၢအိၣ်တ့ၢ်ဒီဒူၣ်ဒီး, အိၣ်တ့ၢ်ဒီတပၢၢ်ဒီး အီၣ်ဂ့ၤတလၢာ်လီၤ. ဟါ, ဝံၤလံ, ဝံၤလံ, ဆ့ၣ်နီၤဝံၤလံ တဲတကိးဝဲဒၣ်လီၤ. အဝံၤလံ, မၤကဆှီထီၣ်က့ၤဒၣ်, ဆ့ၣ်နီၤဘိဖံးတဝံၤ, တဲဒၣ်မူယဲလီၤ bye bye.